ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤလံ သီ 20 နီၤ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်အခိၣ်တီအိၣ်ခံထံၣ်နီၤ တထံၣ်န့ၣ်ဒၣ် ဘၣ်ကီဘၣ်ခဲဒဲကဝီၤဖိတဖၣ် က့ၤအိၣ်ဆိးကဒါက့ၤလၢထံလီၢ်ကီၢ်ပူၤသ့ဝဲဂ့ၤနီၤ KNU ခိၣ်နၢ်စံးဝဲတၢ်ကစီၣ်ပာ်ဖျါနီၤ. ခံဘီတဘိန့ၣ် ဝဲဒၣ် KNU သုးက့နီၣ်ဂံၢ် 5 အပူၤနီၤ ဒုၣ်ဒါသုးမီၤစိရိၤအသုးတၢ်ဟူးတၢ်ဂဲၤတဖၣ် ဒီးပဝဲဒၣ် တၢ်ဘၢၣ်ဆၢကရူၢ်ကရၢဘၢၣ် ဒုၣ်ဒါသုးမီၤစိရိၤလၢအဟူးဂဲၤဝဲတၢ်ဟူးတၢ်ဂဲၤ ပာ်ဖှိၣ်သကိးသးဒီးဝဲဒၣ် BGF တဖၣ်နီၤ ပဝဲဒၣ်ဘၢၣ်ဆၢကရူၢ်ကရၢလဲၤခးအီၤဒီး drone တၢ်ကစီၣ်ပာ်ဖျါနီၤ. မ့ၢ်တၢ်ကစီၣ်ခိၣ်တီခံထံၣ်လီၤနီၤ. ကီၢ်ကၠီၣ်တဲၣ်ကညီကီၢ်စဲၣ်အဆၢနီၤ ဘၣ်ကီဘၣ်ခဲဒဲကဝီၤတဖၣ်အပူၤ ပှၤဘၣ်ကီဘၣ်ခဲဖိတဖၣ်အံၤန့ၣ် အနီၢ်ကစၢ်တၢ်သူၣ်ဆူၣ်သးဆူၣ်အဖီခိၣ် က့ၤအိၣ်ဆိး ဆီလီၤက့ၤကဒါက့ၤအသးလၢထံလီၢ်ကီၢ်ပူၤသ့ဝဲအဂ့ၢ်နီၤ KNU ခိၣ်နၢ် ပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤနီၤ. တလါအံၤလါယူၤလံလၢအပူၤကဒဲကဝီၤတဖၣ်အပူၤနီၤ တၢ်အီၣ်တၢ်အီ တၢ်ဆီၣ်ထွဲမၤစၢၤ ကပတုာ်ကွံာ်ဝဲအသးအဖီခိၣ်နီၤ ကဲထီၣ်ဝဲတၢ်သူၣ်ကိၢ်သးဂီၤ တၢ်သူၣ်ဒ့ဒီသးဒ့ဒီလၢဒဲကဝီၤဖိတဖၣ်အဂီၢ်နီၤ. အဃိလၢတၢ်ဂ့ၢ်အံၤအဖီခိၣ်ဒီး အပူၤကွံာ်လါယူၤလံ 15 သီတုၤလၢ 16 သီအနံၤအပူၤ သုးက့ 5 မုၢ်တြီၢ်ကီၢ်ရ့ၣ် သုးက့ 7 ဖးအါကီၢ်ရ့ၣ်ဒီးလီၢ်ခၢၣ်သး သုးဝဲၤလီၢ်ခိၣ်သ့ၣ်သးဝးခးခိၣ်နၢ် ပှၤဘၣ်မူဘၣ်ဒါတဖၣ် လဲၤထံၣ်လိာ်အိၣ်သကိး တ့ၢ်ဝဲသကိးဝဲ ကညီဘၣ်ကီဘၣ်ခဲဒဲကဝီၤခံဘ့ၣ်လၢအမ့ၢ်ဝဲဒၣ် မဲၢ်ရမူၤဒီးမဲၢ်လးအူ ဒဲကဝီၤန့ၣ်လီၤနီၤ. ဒီးတၢ်လဲၤထံၣ်လိာ်သးအိၣ်သကိးဝဲဒၣ်ဒဲကဝီၤဖိတဖၣ်အံၤန့ၣ်အဖီခိၣ် ဟ့ၣ်ဂံၢ်ဟ့ၣ်ဘါဝဲဒီးကွဲမုာ်ဆိဝဲလၢ ကက့ၤသူၣ်ထီၣ်ဆီလီၤက့ၤသးလၢထံလီၢ်ကီၢ်ပူၤစ့ၢ်ကီးအဂ့ၢ်နီၤ သုးက့ 5 မုၢ်တြီၢ်ကီၢ်ရ့ၣ် သုးက့ခိၣ်နၢ်ကိးကျၢၢ်ဖိ စီၤဂ့ၢ်နွံစံးဝဲဒၣ်ဒ်အံၤန့ၣ်လီၤနီၤ. ပအိၣ်လၢဒဲကဝီၤအပူၤန့ၣ် အနံၣ်ယံာ်လံအဂီၢ်လီၤ. အိၣ်လၢန့ၣ် ပကဘၣ်ဆၢထၢၣ်က့ၤလၢပနီၢ်ကစၢ်အခီၣ်န့ၣ်လီၤနီၤ. အဃိန့ၣ် ပလဲၤ ဒီးစံးဘျုးစံးဖှိၣ်အဝဲသ့ၣ်လၢ အိၣ်ကဒုတူၢ်ဆါလၢ ပှၤထံပှၤကီၢ် တီခိၣ်ရိၣ်မဲကွၢ်ထွဲလိာ်သးလၢ အနံၣ် 50 အတီၢ်ပူၤအသိးနီၤ. ပကွဲမုာ်ဆိစ့ၢ်ကီးအဝဲသ့ၣ်တဖၣ်လၢ ကဟဲက့ၤအိၣ်ဆိး ဆီလီၤက့ၤသးလၢပထံလီၢ်ကီၢ်ပူၤန့ၣ်လီၤနီၤ. ပဟီၣ်ကဝီၤအပူၤဒုၣ်ဒါတၢ်လီၢ် တၢ်ကျဲစှၤလီၤလံအဃိနီၤ, ပှၤလၢသးမ့ၢ်ဆူၣ်မ့ၢ်အဲၣ်ဒိး ဟဲက့ၤအိၣ်ဝဲ ဟဲက့ၤအိၣ်ကဆိးလၢထံလီၢ်ကီၢ်ပူၤန့ၣ်နီၤ, တလိၣ်ဘၣ်ကိၢ်ဘၣ်ဂီၤဘၣ် ဟဲက့ၤအိၣ်သ့လီၤအဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. နာ်သက့ ဆိကမိၣ်ခါန့ၣ် တၢ်ဟးန့ၣ် ဆိဒံးဒံးနီၤ, ဟီၣ်က့ၤအိၣ်ဒံးသ့ဘၣ်ဆၣ်နာ်က့န့ၣ် နက့ၤအိၣ်လၢအါဂီၢ်ဂီၢ်န့ၣ် နဘၣ်ပျံၤကဘီယူၤမးနီၤ. တၢ်ခဲအံၤမးဒီး ပအိၣ်လၢထံလီၢ်ကီၢ်ပူၤသ့ၣ်တဖၣ် တမ့ၢ်အိၣ်တဝီပူၤန့ၣ်နီၤ, ပှၤလၢ ပျံၤတၢ်သ့ၣ်တဖၣ် ဘၣ်အိၣ်လၢမူခိၣ်ကီၢ်ပူၤလီၤမး. တၢ်လၢနက့ၤအိၣ်သ့လီၤန့ၣ် ကဘၣ်မ့ၢ်အိၣ်လၢဒူသဝီ ဆီလီၤဒူသဝီလၢဒူသဝီပူၤနီၤ, ဘၣ်အိၣ်ဒီးကၠိဒီးကီၢ်ဒီးတၢ်ဆါဟံၣ်သ့ၣ်တဖၣ်မးနီၤ. နာ်က့ ခိၣ်နၢ်တၢ်ရဲၣ်တၢ်ကျဲၤမးနီၤ. တၢ်န့ၣ်တဲဝဲနီၤ ပှၤသးဆူၣ်တဖၣ်ဒီးက့ၤအိၣ်သ့မး, မ့ၢ်သးတဆူၣ်ဘၣ်လၢဒီး ဘၣ်အိၣ်ကနၣ်ဘၣ်စၢၤဒ်နီၤ. ဒီးတၢ်အီၣ်တၢ်အီလၢဒဲကဝီၤဟီဒီး တန့ၢ်လၢၤဘၣ်မး, တန့ၢ်ဘၣ်ဆၣ်နာ်က့န့ၣ် ပကဃုကျဲမးန့ၣ် တၢ်ကစီၣ်ပာ်ဖျါနီၤ. တၢ်ဂ့ၢ်ဘၣ် ဒီးနီၤ တၢ်ကွဲမုာ်အဖီခိၣ်န့ၣ် ဖျါဝဲလၢဒဲကဝီၤတဖၣ်န့ၣ် တဖၣ်အပူၤနီၤ သူၣ်ဘီၣ်သးစၢ်ဒီးအမိၢ်ပၢ်တဖၣ်အါတက့ၢ်န့ၣ် သူၣ်ဆူၣ်သးဆူၣ်ဝဲလၢ ကသူၣ်ထီၣ်ဆီလီၤက့ၤအသးလၢထံလီၢ်ကီၢ်ပူၤအံၤတနီၤအိၣ်ဝဲဒၣ်အဂ့ၢ်နီၤ သုးခိၣ်ကျၢၢ်ဖိစီၤဂ့ၢ်နွံစံးစ့ၢ်ကီးဝဲဒၣ်န့ၣ်လီၤနီၤ. ဒီးခီဖျိခိၣ်နၢ်ပှၤဘၣ်မူဘၣ်ဒါတဖၣ်တၢ်ထံၣ်လိာ်အိၣ်သကိးအဃိနီၤ ဒဲကဝီၤဖိတဖၣ်န့ၣ် န့ၢ်ဂံၢ်န့ၢ်ဘါဒီးနီၤ သ့ၣ်ညါအါထီၣ်ဒီးနၢ်ပၢၢ်အါထီၣ်တၢ်အိၣ်သးရှဲရှဲလဲလဲအဂ့ၢ် မဲၢ်ရမူၤဒဲကဝီၤခိၣ်နၢ်စံးဝဲဒၣ်ဒ်အံၤန့ၣ်လီၤနီၤ. ပမ့ၢ်ကွၢ်လၢ ပဖုဒီးကီၢ်ရ့ၣ်ခိၣ်နၢ်ပဒိၣ်ပပှၢ်တဖၣ် အတၢ်ဟဲအိၣ်သကိးပှၤဒ်နီၤ မ့ၢ်တၢ်တခါလၢဒုးသ့ၣ်ညါနၢ်ပၢၢ်အါထီၣ်ဝဲဒၣ်ပဒဲကဝီၤဖိတဖၣ် ဘၣ်ဃးနီၤ တကီၢ်ခါအံၤ ထံလီၢ်ကီၢ်ပူၤတၢ်အိၣ်သးန့ၣ်လီၤနီၤ. အပူၤကွံာ်တၢ်အိၣ်သးတကပၤအဖီခိၣ် ဒဲကဝီၤဖိတဖၣ် တနၢ်ပၢၢ်ဝဲရှဲရှဲလဲလဲဘၣ်ဆၣ်နီၤ လၢအဝဲသ့ၣ်တၢ်ဟ့ၣ်ဂံၢ်ဟ့ၣ်ဘါအဖီခိၣ် တဂ့ၤဘၣ်အဃိနီၤ ဒဲကဝီၤဖိတဖၣ် နၢ်ပၢၢ်အါထီၣ်ဝဲတၢ်ဂ့ၢ်တၢ်ကျိၤအိၣ်သး တၢ်အိၣ်သးခါဆူညါန့ၣ်လီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤနီၤ. ကသူၣ်ထီၣ်ဆီလီၤက့ၤသးလၢထံလီၢ်ကီၢ်ပူၤအဂီၢ်န့ၣ် ဒဲကဝီၤဖိတနီၤအိၣ်ဝဲဒီး တၢ်ဘၣ်ယိၣ်ဘၣ်ဘှီလၢ တၢ်ဖံးအီၣ်မၤအီၣ်အကျိၤအကျဲ ဒီးနီၤ တၢ်ဘံၣ်တၢ်ဘၢ လီၤနီၤ ဘၣ်ယိၣ်တဖၣ်အဖီခိၣ်နီၤ ပာ်ဖျါဒုးသ့ၣ်ညါဝဲခိၣ်နၢ်ပှၤဘၣ်မူဘၣ်ဒါတဖၣ် တ တၢ်ဂ့ၢ်တၢ်ကျိၤအိၣ်ဝဲဒၣ်အဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါတဖၣ် စံးဝဲဒၣ်န့ၣ်လီၤ. တၢ်အီၣ်တၢ်အီအကျဲန့ၣ် မ့ၢ်အိၣ်လၢပကစၢ်ထံလီၢ်ကီၢ်ပူၤန့ၣ် အနးလၢနက့ၤတခိၣ်တဆံးနီၤ လၢခံလီၤန့ၣ် နဆီၣ်လီၤသးမ့ၢ်ဘၣ်န့ၣ် နမၤတၢ်မ့ၢ်ကဲနီၤအီၣ်ဘၣ်နီၤ ဝဲဒၣ်ဟီၣ်ခိၣ်ကပံာ်တၢ်လီၢ်တၢ်ကျဲဒီဒူၣ်နီၤ နဖဲအဃုာ်ဖဲအသံၣ်န့ၣ် တပူၤန့ၣ်မ့ၢ်န့ၣ် နအီၣ်သ့မး အရ့ဒိၣ်လၢတၢ်ဘံၣ်တၢ်ဘၢတခါနီၤ တၢ်ဘံၣ်တၢ်ဘၢဒ်သိး သ့ၣ်ညါလၢမးနီၤ နမ့ၢ်က့ၤအိၣ်ဖှိၣ်အါအါန့ၣ် ကဘီယူၤန့ၣ် ကဟဲခးတၢ် တၢ်မၤနဒုးတၢ်ဆၢဒီး တမ့ၢ်န့ၣ် တၢ်အၢၣ်လီၤလိာ်သးလၢငြိမ်းချမ်းရေးတအိၣ်နီတမံၤဒံးဘၣ်နီၤ အန့ၣ်ခါဒ်ဆိသးဒ် တဲတသ့ဘၣ်နီၤ ပှၤအါဂၤဒီးသးမ့ၢ်ဆူၣ်ဒီး က့ၤအိၣ်သ့ကန့ၣ်လီၤနီၤ ပတဲကန့ၣ် ကဘီယူၤခီန့ၣ် အဝဲသ့ၣ်န့ၣ် လူၤဆှၣ်ထီၣ်ခါန့ၣ် တမ့ၢ်ကွၢ်လၢ ကွၢ်ဝဲလၢဝဲဒၣ် သုးအိၣ်တၢ်လီၢ်တဝီဖိတၢ်လီၢ်တသ့ၣ်ညါဘၣ် ကွၢ်လၢပှၤအိၣ်အါတၢ်လီၢ်န့ၣ် ခးလီၤဖဲန့ၣ်လီၤနီၤ ကွၢ်ဝဲလၢ အပူၤရှဲနီၤနီၤ လၢအပူၤယ centigrade နီၤ နအိၣ်တၢ်လီၢ်အါန့ၣ် centigrade ထီၣ်အါနီၤ ဖျါအဒီဒူၣ်ဒီထၢန့ၣ် တၢ်လီၢ်ဝဲန့ၣ် အဝဲတကဲဝဲလၢကဘီယူၤ အတၢ်ခးအပံာ်မးလီၤနီၤ ဒီးလၢတၢ်အံၤအဖီခိၣ်နီၤ KNU ခိၣ်နၢ်တဖၣ်ဆီၣ်တခူဟ့ၣ်ဂံၢ်ဟ့ၣ်ဘါဝဲသ့ၣ်လၢ တဖၣ်လၢနီၤ ကအိၣ်ဒီးတၢ်အဲၣ်တၢ်ကွံ ခုဖံးခုမၤ တိစၢၤမၤစၢၤ တိစၢၤမၤစၢၤလိာ်သး ကွၢ်ထွဲကဟုကယာ်လိာ်သးဒီးနီၤ ကကျဲးစၢးဟံးသကိးမူဒါလၢ လီၢ်သနၢၣ်ဒၣ်ဝဲ ဖဲအသ့အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်လၢပူၤတ့ၢ်ဖိတဒဲပှၤဃီန့ၣ် တၢ်တိစၢၤမၤစၢၤလၢ ပဟ့ၣ်မၤစၢၤဘၣ်နီၤ ခဲအံၤန့ၣ် အိၣ်လၢ ကစၢ်ကဒဲဒဲးဘၣ်တိစၢၤမၤစၢၤလိာ်သးဒီး အနီၢ်နီၢ်န့ၣ် နမ့ၢ် ကွဲမုာ်က့ၤထံဖိကီၢ်ဖိက့ၤလံန့ၣ် ကဘၣ်ပာ်လီၤအလီၢ်ကျဲမးနီၤ ဘၣ်ပာ်လီၤအလီၢ်ကျဲဒီးတၢ် အဝဲဒၣ်အတိခိၣ် တလါခံလါသၢလါဃုလါတနံၣ်ဧါနီၤ နဘၣ်ကွၢ်ထွဲခံဒံးမးနီၤ မၤသးဒ်လဲၣ် မၤသးလၢခိၣ်ကဘီကဲထီၣ်ပှၤက့ၤလီၤအိၣ်သ့ၣ်တဖၣ်န့ၣ် ခိၣ်နက့ၤလီၤန့ၣ် ပှၤကွၢ်ထွဲခံလဲၣ်သဲကမးနီၤ အိၣ်သ့ နမ့ၢ်ပှၤတကွၢ်ထွဲနၤ အိၣ်နက့ၤလီၤဖုရူၢ် က့ၤအိၣ်လၢနကစၢ် ကဲထီၣ်နကစၢ်ခီၣ်ထံးန့ၣ်ဂ့ၤဘၣ်နီၤ ခီၣ်ထီၣ်ပူၤန့ၣ်ညါ ပှၤကွၢ်ထွဲတနံၣ်ညါ တၢ်အီၣ်တၢ်အီန့ၣ် ပှၤဟ့ၣ်လီၤ ဒ်သိးဒုက္ခသည်န့ၣ် ပှၤကွၢ်ထွဲဒုက္ခသည်တုၤခဲအံၤ ခီၣ်ထီၣ်ပူၤန့ၣ် လၢပှၤစံၣ်အိၣ်တၢ်ချၢဃံဟဲစံၣ်အိၣ်လၢခီၣ်ထီၣ်ပူၤန့ၣ် တၢ်မၤစၢၤန့ၣ် ဟဲနၤဟဲကျိၤကျဲဖဲလဲၣ်တသ့ၣ်ညါဘၣ် ဘၣ်ဒီးကဟဲလၢ ကီၤလၤဝါကဲဟဲဖဲလဲၣ်တသ့ၣ်ညါဘၣ်နီၤ ပတၢ်မၤစၢၤအိၣ် အကဘၣ်အိၣ်ယဲန့ၣ်မးနီၤ တၢ်နကဲဒုက္ခသည် နက့ၤဘျီ တၢ်ခုသၢနက့ၤ နကစၢ်ခီၣ်နက့ၤတ့ထီၣ်ဒီး ပှၤစံၣ်အိၣ်ကျါဒ်ညီနီၤ ကစံၣ်တအိၣ်ဘၣ်ကျါဒ်နက့ၤအိၣ်ကီနီၤ ပှၤဘၣ်ဆီလီၤန့ၣ် တၢ်လီၢ်တၢ်ကျဲဘၣ်အိၣ်ဒံး လၢခံမးကဘၣ်ဟးက့ၤအိၣ်လၢကစၢ်တၢ်လီၢ်တၢ်ကျဲလၢကစၢ်ဒူသဝီနီၤ ဘၣ်အိၣ်ယဲန့ၣ်မးနီၤ အတၢ်ရဲၣ်တၢ်ကျဲၤယဲမ့ၢ်တအိၣ်ဘၣ်န့ၣ် နက့ၤအိၣ်ဒံး ဆိကမိၣ်သးတညီဒံးဘၣ်နီၤ ဒီး လၢပအိၣ်လၢဒဲကဝီၤပူၤန့ၣ် တၢ်မုၢ်လၢ်ဃီန့ၣ် တၢ်မုၢ်လၢ်ကွၢ်ကၠီန့ၣ် အိၣ်ဒံးတမံၤနီၤ တမံၤခံမံၤဧါမးနီၤ တဲဝဲဒၣ်ခဲအံၤဃီန့ၣ် တၢ်အီၣ်န့ၣ် ပှၤဖၠးပတုာ်ဘၣ်ဆၣ်သနာ်က့န့ၣ် အဝဲဒၣ်ပှၤကကျဲၤမး ဆူမဲာ်ညါန့ၣ် တၢ်ကျဲၤမ့ၢ်ဘၣ်အဂီၢ်န့ၣ် တၢ်မၤစၢၤကဟဲဒံး တၢ်မၤကဟဲလၢလၢပှဲၤပှဲၤလၢၤဘၣ်နီၤ တၢ်မၤကဟဲလၢလၢဆဲးဆဲးဃီန့ၣ် ပှၤလၢနးနးကျံၤကျံၤမးနီၤ အံးထွဲကွၢ်ထွဲဝဲ ဒီးခံမံၤတမံၤလၢအဝဲဒၣ် ဝဲၤကျိၤဝဲၤဒ့လၢဘၣ်ဃးလၢတၢ်အိၣ်တၢ်ဆိး ဘၣ်ဃးလၢ သွၣ်နီၤ သွၣ်နီၤ သွၣ်လၤဝဲဒၣ် သ့ၣ်ဝၣ်လၣ်သ့ၣ်တဖၣ်န့ၣ် ကအိၣ်ဒံးမးနီၤ နတအိၣ်ပှဲၤလီၤဘၣ်နက တဖှံတဝၢ်န့ၣ် ကမၤစၢၤဒံးဝဲဒၣ် အန့ၣ် သ့ၣ်ညါမးနီၤ စ့ၢ်ကီးလၢ TPC န့ၣ် TPC တဲပၠးဒ်န့ၣ်နီၤ ခဲလၢာ်န့ၣ် ကဖၠးတဲဝဲဒၣ်ခဲလၢာ်တအိၣ်ဘၣ် တၢ်မၤလၢတၢ်အီၣ်တၢ်အီဃီန့ၣ် လီၤတံၢ်ကျါဒီး ထးဝဲလါ July လၢအံၤ လါ August ထီၣ်လီၤတန့ၢ်လၢၤဘၣ်နီၤ တၢ်မီခါန့ၣ် ဒ်သိးတၢ်ကစီၣ်ပာ်ဖျါန့ၣ် ယထံၣ်ဘၣ်အသိး ယတဲပၠးကွ့ၢ်ကွ့ၢ်မး ပှၤအိၣ်ဒံးပှၤဖိဒီး အဝဲသ့ၣ်ဒုးဒုးနၤသ့ၣ်ညါတၢ်ဃီဝဲနီၤ တၢ်မၤ ယကတဲနၢ်ပၢၢ်အါထီၣ်လၢဘၣ်ဃးလၢပှၤဒဲကဝီၤ သ့ၣ်တဖၣ်ဃ့န့ၢ်တၢ်ခွဲးတၢ်ယာ်လၢကလဲၤမၤတၢ်လၢ ကီၢ်ကၠီၣ်တဲၣ်ပူၤန့ၣ် အနီၢ်နီၢ်န့ၣ် အိၣ်လၢယတဲန့ၣ်မး အိၣ်လၢဝဲဒၣ် ဥပဒေဖီခိၣ်လီၤနီၤ ကီၢ်ကၠီၣ်တဲၣ်ပဒိၣ်န့ၣ် မ့ၢ်ပျံၤဘၣ်ဥပဒေန့ၣ်ယါ ပှၤအိၣ်ဒံးဝဲသ့ၣ်တဖၣ်န့ၣ်ယါ ကွဲးဝဲဒၣ်လံာ်တၢ်ခွဲးတၢ်ယာ်နီၤ ဘၣ်အနုညါလၢလဲၤမၤတၢ်လၢဝဲဒၣ် တၢ်လီၢ်လၢအဂၤနီၤ လၢခူလၢဝ့ၢ်ပူၤလၢကံၢ်မဲဂ့ၤဘီကိတလီၢ်တီၤတီၤန့ၣ် လဲၤသ့မးနီၤ ဘၣ်န့ၣ်လဲၣ် ပှၤအိၣ်လၢဒဲကဝီၤပူၤန့ၣ် မ့မ့ၢ်လၢ တအါလၢပှၤ UN ခးအိၣ်န့ၣ် သံကွၢ်မးနီၤ UN ခးအိၣ် UN number အိၣ်န့ၣ်ယါ number ကျါန့ၣ်မ့ၢ်န့ၣ် နကွဲးဝဲဒၣ် အဝဲ ဘၣ်အနုညါသ့မးနီၤ ကဘၣ်သူဝဲဒၣ်ခါန့ၣ်လီၤ မ့ၢ်တသူတၢ်ခါန့ၣ် မၤဒဲကမၤတသ့ဘၣ် အဝဲဒၣ်နကွဲးလံာ်ကွဲးလဲၢ်န့ၣ် ကဘၣ်သူဝဲဒၣ် နကစၢ် number မးနီၤ မဲာ်လ့ၣ် 13 လပ်နီၤ ခီမ့ၢ်အဝဲဒၣ် number 13 ဖျၢၣ်န့ၣ် ကဘၣ်အိၣ်ကိးဂၤ အန့ၣ်မးဝဲကကွဲးဝဲသ့မးနီၤ ဒီးတကးဒံးဘၣ်ဆူမဲာ်ညါန့ၣ် တၢ်မ့ၢ်အိၣ်သးဒ်အံၤန့ၣ် ကီၤလၤဝါသ့ၣ်တဖၣ်မ့ၢ်တတူၢ်လိာ်ဝဲဒၣ်ဒဲကဝီၤဖိလၢၤဘၣ်န့ၣ်ယါ ပှၤဒဲကဝီၤဖိခဲအံၤန့ၣ် တအိၣ်တကလီၢ်ဘၣ်နီၤ တဲဝဲဒၣ်ခဲအံၤန့ၣ် 800,000 ဘျဲၣ်န့ၣ် ယကွၢ်လၢတၢ်ကစီၣ်ပာ်ဖျါခဲလၢာ်နီၤ ဒဲကဝီၤနွံဘ့ၣ်န့ၣ် ပှၤ 800,000 ဘျဲၣ်န့ၣ်ယါ မ့ၢ်ဒုးထီၣ် ဒုးကဲထီၣ်လၢကီၢ်ကၠီၣ်တဲၣ်ထံဖိကီၢ်ဖိန့ၣ်သ့ တဘျီန့ၣ် မ့မ့ၢ်လၢဖိအိၣ်ဖျဲၣ်လၢကီၢ်ကၠီၣ်တဲၣ်ပူၤနီၤ နီၢ်အံၤဆိကမိၣ်သးန့ၣ် အါတက့ၢ်န့ၣ် ကအိၣ်ဖျဲၣ်ကီၢ်ကၠီၣ်တဲၣ်ပူၤန့ၣ် ဖိသၣ်နီၤ ဘၣ်လဲၣ် အဝဲဒၣ်ဒဲကဝီၤဒီး အိၣ်ထီၣ်သးဖးယံာ်လံမးနီၤ မဲရၤအူဒီးမဲရၤမိၢ်န့ၣ် ဖဲက့ၤဆီလီၤက့ၤအသးန့ၣ် အိၣ်ဝဲနံၣ် 30 လံ ဖိသၣ်ဖိလၢနံၣ် 20, 30 သ့ၣ်တဖၣ်န့ၣ် န့ၢ်တၢ်ဂီၤဝါလဲာ်လီၤ. ဒီးမ့မ့ၢ်လၢအမိၢ်အပၢ်သ့ၣ်တဖၣ်ဒီး ကန့ၢ်ဝဲလၢ passport မးနီၤ, passport နာ်က့ အိၣ်သ့လဲၤသ့က့ၤသ့နီၤ, တၢ်မၤလၢတၢ်အိၣ်တၢ်ဆိးအလီၢ်ကျဲအိၣ်တမံၤန့ၣ် ပကလဲၤပျဲအိၣ်နၤလၢတၢ်လီၢ်ဂၤတသ့ဘၣ်, နအိၣ်ဒဲကဝီၤ နကဘၣ်အိၣ်ဒဲကဝီၤမးနီၤ. ဘၣ်မနုၤလဲၣ်န့ၣ် အဒိန့ၣ်အိၣ်ဘၣ်လံ, လၢပူၤတ့ၢ်ကွံာ်လၢလီၢ်ကီၢ်ပှၤစံၣ်ဃီအိၣ်လၢကီၢ်ကၠီၣ်တဲၣ်ပူၤဝဲဒၣ် ဒုက္ခသည်တၢ်လီၢ်န့ၣ်လီၤ. ပလဲၤဟးဘၣ်တုၤမးနီၤ, ပလဲၤလ့ၣ်လၤယ့န့ၣ် ပလဲၤကွၢ်ဘၣ်. အဝဲဒၣ်ပှၤဒဲကဝီၤတၢ်လီၢ်န့ၣ် အအိၣ်လၢဒဲကဝီၤတၢ်ပှၤကရၢၢ်ပၢ်ကရၢၢ်ပူၤန့ၣ် အိၣ်ကၢ်န့ၣ်လီၤ. အန့ၣ်န့ၣ် တက့ၤဃီလၢအကစၢ်ခီလၢၤဘၣ်မးနီၤ. တၢ်စံၣ်ဟဲအိၣ်ဝဲ အနံၣ်လါယံာ်လံန့ၣ် က့ၤကစၢ်ခီနာ်က့ တၢ်လီၢ်တၢ်ကျဲတအိၣ်လၢၤ ကဲပှၤတၢ်လၢကၠီလံနီၤ. ကၢ်ထီၣ်အဝဲသ့ၣ်န့ၣ် အိၣ်ဖဲန့ၣ်မၤယဲန့ၣ် အီၣ်မးန့ၣ် ကဲထီၣ်က့ၤဝဲသဝီတဖျၢၣ်န့ၣ်လီၤ. ကဲထီၣ်က့ၤဝဲသဝီဖးဒိၣ်တဖျၢၣ်ဘျီဒီး ကစၢ်ဖံးအီၣ်မၤဂ့ၤလၢခံန့ၣ် ကီၢ်ကၠီၣ်တဲၣ်န့ၣ်မၤန့ၢ်က့ၤအတၢ်ဂီၤတၢ်ဖီၣ်နီၤ. ကစးထီၣ်မၤတၢ်ဂီၤန့ၣ် ဒဲကဝီၤနာ်က့န့ၣ် အဒိမ့ၢ်ပာ်ပနီၣ်ဝဲလၢပှၤကီၢ်ကၠီၣ်တဲၣ်န့ၣ် ကတၢ်ဂီၤန့ၣ် ကဘၣ်ဖျါတလဲမးနီၤ. မၤလၢ UN တၢ်ဂီၤတန့ၢ်လၢၤဘၣ်, နမၤ UN တၢ်ဂီၤန့ၣ် ဘၣ်ဘျးဒီးကလီၤဝါမးနီၤ. ဘၣ်ဘျးလၢဝဲဒၣ် UNHCR မ့မ့ၢ်လၢပှၤကီၢ်ကၠီၣ်တဲၣ်ဖိလီၤန့ၣ် ပကပာ်ပနီၣ်က့ၤနၤလၢပှၤကီၢ်ကၠီၣ်တဲၣ် ပှၤစံၣ်နုာ်လၢကီၢ်ကၠီၣ်တဲၣ်ပူၤမးနီၤ. ဘျီဒီးကမၤဘၣ်တၢ်သိၣ်တၢ်သီန့ၣ် ပကဒိက့ၤတၢ်ဂီၤလၢအသီန့ၣ် ကဘၣ်မ့ၢ်မ့ၢ်လၢစူၤတဖျၢၣ်လီၤမးနီၤ. စူၤတဖျၢၣ်ဒိက့ၤမ့ၢ်ဝံၤကၠီလၢခံန့ၣ် ဖိလံၤကဲထီၣ်တၢ်ဂီၤဝါ အနီၢ်မိၢ်ပၢ်သ့ၣ်တဖၣ်န့ၣ် ကဲက့ၤဝဲလၢ မဲာ်လ့ပဲာ်နီၤ passport ထးဝီနီၤ, အိၣ်လၢကီၢ်ကၠီၣ်တဲၣ်ပူၤန့ၣ် တစိၤခိၣ်ဃံလီၤနီၤ. ပှၤနီၣ်ဂံၢ်နီၣ်ဒွး 80000 ဘျဲၣ်လီၤ တကလီၢ်မးတအိၣ်လၢၤဘၣ်. ခဲအံၤပှၤမၤန့ၢ်က့ၤဝဲဒၣ်တၢ်ဂီၤခဲအံၤ လီၤလီၤဆဲးဆဲးဖဲခဲအံၤတဝီအံၤနီၤ, တၢ်ဂီၤ passport န့ၣ် ပှၤ 40000 ဘျဲၣ်ညါ, 40000 ဘျဲၣ်န့ၣ် ကီၢ်ကၠီၣ်တဲၣ်န့ၣ် မၤဝဲသ့နီၤ, လၢမၤတကလီၢ်တအိၣ်န့ၣ် ပှၤဒုက္ခသည်န့ၣ် မၤန့ၢ်ဝဲန့ၢ်ကၠီထီၣ်, ဘၣ်အိၣ်ခိးကနၣ်ဒံးတကၠိၢ်ဖိန့ၣ်နီၤ, သုမ့ၢ်ကဲထီၣ်ဘၣ်လၢ အဝဲဒၣ်ကီၢ်ကၠီၣ်တဲၣ်အပှၤထံဖိကီၢ်ဖိတနီၤန့ၣ် အိၣ်လၢကီၢ်ကၠီၣ်တဲၣ်ပူၤသ့ဒီး ပအိၣ်လၢထံဆၢကီၢ်ဆၢန့ၣ် ပမၤကဲဘျုးပပှၤကလုာ်လၢထံလၢနပၤန့ၣ်သ့ခဲလၢာ်မးနီၤ. န့ၣ်ယဲ တၢ်ဟ့ၣ် တၢ်တဲနၢ်ပၢၢ်အါထီၣ်ထံဖိကီၢ်ဖိ ကမျၢၢ်ထံဖိကီၢ်ဖိနီၤ, တၢ်တခါလၢအိၣ်လၢကတြၢ် ကစၢ်တဂၤသးဆူၣ်မးနီၤ. ယမ့ၢ်တဲဒၣ်ယဲန့ၣ်ဒီး ပှၤနီၤတဲဒၣ်လၢ ပက့ၤလၢပှၤတဖျၢၣ်န့ၣ် ပကွၢ်လၢတၢ်အိၣ်သးဂီၤနီၤ, အနီၢ်နီၢ်န့ၣ် က့ၤမ့ၢ်သ့န့ၣ် က့ၤမ့ၢ်သ့န့ၣ် ဝဲဒၣ်ပတၢ်မ့ၢ်က့ၤအိၣ်သးယဲလၢ အဝဲဒၣ်ကညီကီၢ်ပၤနီၤ, ပတၢ်လီၢ်တၢ်ကျဲကဖံးအခိၣ်ဒီဒူၣ်နီၤ, လၢပၤန့ၣ် ကဖံးအခိၣ်အပှ့ၤဒိၣ်ရၣ် ဒီးတဖျၢၣ်လီၢ်န့ၣ် ခဲအံၤလၢဝ့ၢ်ပူၤန့ၣ် ပှၤတဲလၢဖျၢၣ်မးနီၤ, တဖျၢၣ်မး နုာ်ငါန့ၣ် တကကွဲၢ်မးနီၤ. ပက့ၤလၢန့ၣ်ဒၣ် နလိၣ်ပှ့ၤနီၣ်ဘၣ် နကျီၢ်ဃိထီၣ်ဘျီဒီး နလိာ်အခိၣ်သၢနံၣ်ဂီၢ်နံၣ်ဂီၢ်ဒီး နကွၢ်နကျီၢ်ဃိထီၣ်ကဲနီၤ. ဒီးယကစးတဲလၢတၢ်ဒုးကစီၣ်လၢသုးက့ယဲၢ်နီၤ. တၢ်ဒုးကစီၣ်သုးက့ယဲၢ်ဒီးအပၢထီၣ်နီၤ, ပၢထီၣ်မးသးန့ၣ် မ့ၢ်ကွၢ်တၢ်အိၣ်သးခါန့ၣ် အတဂ့ၤအါဘၣ် ကီၢ်ပယီၤဒီဘ့ၣ်လံခါန့ၣ်, ပှၤတနီၤနီၤဒုးတဲထဲလၢ အဝဲဒၣ်သုးမီၤစိရိၤသံကိးမုၢ်နံၤန့ၣ် အသံအတၢ်ဟဲအါထီၣ်ကျဲဘၣ်န့ၣ် အကွၢ်ကၠိဝဲတဖျါဘၣ်နီၤ. ဝဲဒၣ်လၢပှၤ မီၤစိရိၤန့ၣ် ထုးအါထီၣ်ဆၢထီၣ်အသုးဘျီန့ၣ် အသုးနီၣ်ဂံၢ်အါထီၣ်န့ၣ် ပသ့ၣ်ညါတဘျီဃီလီၤမးနီၤ. ပဝဲဒၣ်သုးက့ယဲၢ်မးနီၤ, ဒုၣ်ဒါသုးမီၤစိရိၤဟူးဂဲၤဝဲဒၣ်ပာ်ဖှိၣ်မၤသကိးဝဲဒၣ်ဒီး BGF န့ၣ်နီၤ, အသုးကျိၤဟဲထီၣ်န့ၣ် တၢ်ခးဒီး drone နီၤ တၢ်ဘၣ်ဒိဝဲခံဂၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီ သုးက့နီၣ်ဂံၢ်ယဲၢ်န့ၣ် မုၢ်တြီၢ်ကီၢ်ရ့ၣ်ဒွဲၣ်လၢကီၢ်ဆၣ်, ဒုၣ်ဒါသုးမီၤစိရိၤဒီး BGF သုးဟူးဂဲၤဝဲအသုးကျိၤန့ၣ်နီၤ, ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ်လဲၤခးအီၤဒီး drone အဃိန့ၣ် ဘၣ်ဒိဝဲခံဂၤအိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤဒီး BGF အသုးကရၢပာ်ဖှိၣ်အံၤနီၤ, ဖဲဒွဲၣ်လၢကီၢ်ဆၣ်မ့ၢ်ဝဲဒၣ်တဃ့ၢ်ခိၣ်နီၤ တလးအခိၣ်လီၢ်ကဝီၤ ဟူးဂဲၤဝဲဖဲန့ၣ်တၢ်လီၢ်သ့ၣ်တဖၣ်နီၤ ဖဲလါယူၤလံ 17 သီ ဂီၤခီ 6 နၣ်ရံၣ်အဆၢကတီၢ်န့ၣ်နီၤ, ပဝဲဒၣ်တၢ်ပၢဆှၢကရူၢ်ဒီး KNLA သုးပာ်ဖှိၣ်သ့ၣ်တဖၣ် လဲၤနုာ်ခးဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဒုၣ်ဒါသုးမီၤစိရိၤန့ၣ်နီၤ ဘၣ်ဒိဝဲဒၣ်ခံဂၤန့ၣ်လီၤနီၤ. တၢ်ခးဒီး drone ဝံၤအလီၢ်ခံ ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤကျိဖးဒိၣ် ဒီးကျိဖိအါဂီၢ်နီၤ, ဒီတနံၤကျၢၤန့ၣ် ခးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်ကွဲးဖုၣ်ဖုၣ်ကိာ်ဖိနီၤ, ဒီးတၢ်ကစီၣ်န့ၣ် တဟးထီၣ်လၢဖဲပဝဲသုးက့နီၣ်ဂံၢ်ယဲၢ်အပူၤန့ၣ်နီၤ, ဒ်သိးတၢ်ကစီၣ်ပနီၣ်ဘၣ်နီၤ ကတၢၢ်တံၤနာ်က့ ဒုၣ်ဒါသုးမီၤစိရိၤက့ၤဆ့ၣ်နီၤန့ၢ်လံနီၤ ဟဲအသုးကျိၤန့ၣ် ဟဲထီၣ်အါဂီၢ်တဖၣ်ဒီးနီၤ ဟူးဂဲၤဖဲ ကတၢၢ်တံၤ sorry ကတၢၢ်တံၤဆဲးလၢ်နီၤ တဃ့ၢ်ခိၣ်အဝဲတလးအခိၣ်န့ၣ် ဘၣ်ကတၢၢ်တံၤဆဲးလၢ်နီၤ လၢပှဲၤဒီးကျိမုၢ်ထီၣ်ဘၣ်ဃး တၢ်လီၢ်ကဝီၤသ့ၣ်တဖၣ်န့ၣ် ခဲန့ၣ် ဟးက့ၤဟူးဂဲၤဝဲအါထီၣ်နီၤ, ကန့ၣ်အဃိန့ၣ် တၢ်လဲၤခးဒီး drone အနီၢ်နီၢ်လၢခီၣ်ထံးလံန့ၣ် အသုးကျိၤန့ၣ် တဘၣ်ပျဲထီၣ်က့ၤဘၣ်လၢကတၢၢ်တံၤနီၤ တဘၣ်ဘဲဆ့ၣ်နီၤဘၣ်, ဒီးလၢဖၣ်ပူၣ်နာ်က့န့ၣ် အဝဲဒၣ်ဖဲအဘံဝးကိအဂီၤထံးနီၤ 30 ဒီးအဝဲဒၣ် 6 လံန့ၣ်နီၤ အကၤက့တၢ်လီၢ်သ့ၣ်တဖၣ်န့ၣ် က့ၤဆ့ၣ်နီၤဝဲလံမး ဒ်သိးတၢ်ကစီၣ်ပာ်ဖျါန့ၣ်, အက့ၤဆ့ၣ်မ့ၢ်နတုၤတၢ်မ့ၢ်လဲၤထီၣ်လၢဖၣ်ပူၣ်နာ်လဲၤထီၣ်သဲတၢ်မ့ၢ်တၢ်ကဲဘျုးတ့ၢ်သးမးနီၤ, မ့ၢ်လဲၤနာ်က့ဆ့ၣ်ဒီးသ့ၣ်မး အိၣ်လၢအသုးကျိၤကလိၣ်စှၤကလဲၤထီၣ်တုၤယဲန့ၣ် လဲၤကွၢ်တၢ်ကဲန့ၣ်နီၤ, အဝဲန့ၣ် တၢ်အိၣ်သးလၢသုးက့ယဲၢ်နာ်က့ကန့ၣ်ကလီၤနီၤ. ဒီး တၢ်ကစီၣ်န့ၣ် ယထံၣ်ဘၣ် ဘၣ်ဃးလၢကုၢ်တြူမ့ၢ်နီၤ လၢကီးတရံးကုၢ်တြူလၢ ကၠိဒိသ့ၣ်တဖၣ်န့ၣ် ယကွၢ်ထံၣ်ဘၣ်တၢ်ကစီၣ်မးဒီး တၢ်ကစီၣ်န့ၣ်လၢ မီစိရိၤ အဝဲဒၣ်အဘီမၢ်ဝဲၤကျိၤသန့ဘၣ်တၢ်ကစီၣ်မးနီၤ တဲဝဲဒၣ်ဖဲပတၢ်ဒုးကဲထီၣ်ဖဲကုၢ်တြူ ပတဲလၢသုးခိၣ်ဘီဘံၣ်ဘၣ်သံန့ၣ် အဝဲတဲဝဲန့ၣ်တသံယ့ၢ်ဘၣ်နီၤ တဲဝဲဒၣ် ဘၣ်ဆၣ်နာ်က့တၢ်ဒုးအဝဲန့ၣ်န့ၣ် အဝဲဒၣ် DKA ပာ်လီၤတံၢ်ကျါနီၤ အဝဲသ့ၣ်တဲလၢကစၢ်မးနီၤ သုးကဘ့ၣ်သုးခိၣ်န့ၣ် အမံၤဝဲဒၣ်လၢ စီၤဒါဝ့နီၤ သုးခိၣ်စီၤဒါဝ့ ဘိဘံၣ်အဖီလာ်ဒံး သ့ၣ်ညါဖုဖုအဖီလာ် ဖီလာ်တဂၤဒီးမ့ၢ်သ့ၣ်ညါဘၣ်နီၤ မ့ၢ် BGF သုးန့ၣ် sorry DKBA အသုးလၢဖုဘိဘံၣ်ဘၣ်န့ၣ် ပာ်လီၤတံၢ်လံနီၤ အဝဲပတြၢၤဝဲဒၣ်နီၤ ပတြၢၤဝဲဒၣ် DKBA လၢဖုဘိဘံၣ်တဖၣ်န့ၣ် ခီဖျိလၢဖုဘိဘံၣ်အပှၤသ့ၣ်တဖၣ်မၤဟဲမၤစၢၤဝဲဒၣ်ဒုၣ်ဒါသုးမီၤစိရိၤန့ၣ် တဲဒၣ် တၢ်လီၢ်ဖဲကုၢ်တြူမၤဖဲကၠိဒိ အကိးဝဲဒၣ် နွါဆၣ်ကိနီၤ ဝဲဒၣ်တၢ်ပၢဆှၢကရၢ KNU သုးပာ်ဖှိၣ်သ့ၣ်တဖၣ်န့ၣ် အဝဲဒၣ်အိၣ်ဆီလီၤသးဖဲန့ၣ်မး ခံစစ်ဖာဒိၣ်မးနီၤ တၢ်လီၢ်တတီၤန့ၣ် အဝဲသ့ၣ်ထီၣ်ရှဲဝဲန့ၣ်လံနီၤ တဲဒၣ် တဲဝဲဒၣ်လၢဝဲဒၣ်တၢ်ပၢဆှၢကရၢပၤန့ၣ် တၢ်သံဘၣ်ဒိဘၣ်ထံးအါဝဲယနီၤ တဲဝဲယန့ၣ်မး ဒီးတၢ်ကစီၣ်ဒီးအဝဲဒၣ် တဲဝဲလၢအဝဲတပၤဒီးကတဲဝဲလၢအကစၢ်ကနၣ်မုာ်နီၤ ကန့ၣ်အသိး မ့ၢ်လၢပှၤကညီတၢ်ကစီၣ်ဃီဒီး ယထံၣ်ဘၣ် post နီတခါဒံးဘၣ်နီၤ ခေတ်သစ် media သ့ၣ်တဖၣ်နာ်က့ နွါဆၣ်ကိန့ၣ် မ့ၢ်အထီၣ်သ့ဝဲန့ၣ်တပၤန့ၣ် တၢ်ကစီၣ်ဖဲတၢ်မၤမုာ်လီၤနီၤ နွါဆၣ်ကိန့ၣ် အဝဲဒၣ် မီၤစိရိၤထီၣ်ဆ့ၣ်နီၤဝဲန့ၣ်လံခါန့ၣ် ကန့ၣ်အသိးန့ၣ် ထီၣ်ဆ့ၣ်နီၤဝဲဒၣ် နွါဆၣ်ကိမ့ၢ်န့ၢ်လီၤန့ၣ် အသုးကျိၤန့ၣ် အတၢ်ပညိၣ်ကလဲၤဝဲဆူ လၢဝီၤလ့ၤဘံအီၤလၢပထီၣ်ဒုးခဲအံၤမးနီၤ အလဲၤစ့ၢ်ကီးတၢ်ညီလီၤဒီး တၢ်မ့ၢ် လီၢ်ကဝီၤဖဲန့ၣ် တၢ်ဘူးလိာ်သးသ့ၣ်ညါဘၣ်နီၤ တၢ်မုၢ်တီနီၣ်တဘိလီၤမးနီၤ လၢနဘၣ်တီနီၣ်မုၢ်ထီၣ်လၢဘၣ်တီနီၣ်မုၢ်နုာ်မးနီၤ အတၢ်ကစီၣ်အိၣ်ထီၣ်ကန့ၣ်နီၤ မီၤစိရိၤန့ၣ် သုးဝဲတကမဲာ်တကမဲာ်န့ၣ် အတၢ်လဲၤက့ၤနီၤ မ့ၢ်ကွၢ်လၢတၢ်လီၢ်တၢ်ကျဲလၢအဂၤဒီး လၢယိၤဒိၣ်ကလံၤစိးဘၣ်နာ်က့န့ၣ် TNLA သ့ၣ်န့ၣ် သုးဖးတီၤညါဘၣ်ဆၣ်န့ၣ် တီၤဝဲတန့ၢ်လၢၤဘၣ် ဝဲဒၣ်နီၣ်ဆိဝ့ၢ်သ့ၣ်တဖၣ်န့ၣ် တကးဘၣ်ခါအံၤ ကၠီမဲမတၤ တဖၣ်သုးလၢ မတၤလဲၣ်အဝဲ မိၢ်ကိးဘၣ်မတၤနီၤ တၢ်သ့ၣ်တဖၣ်န့ၣ် ကဘၣ်ပျဲက့ၤဝဲသ့သ့လီၤနီၤ မ့ၢ်ခီၣ်ဒုးဒီး မ့ၢ်ခီၣ်ဒုးအီၤဒီးကသံအါယါန့ၣ်အဃိန့ၣ် ကဘၣ်ပျဲဆိဝဲ အတခိၣ်န့ၣ် မီၤစိရိၤန့ၣ် အဝဲသ့ၣ်ဃ့ဝဲမးနီၤ ဃ့လၢရှီပိာ်စးန့ၣ် TNLA တတူၢ်လိာ်ဘၣ် တုၤဝဲဒီးကဒုးမးနီၤ မ့ၢ်ကၠီမဲအဝဲဒၣ် နီၣ်ဆိဒုးန့ၢ်က့ၤဝဲလံ န့ၢ်တန့ၢ်ခဲလၢာ်ခဲဆ့ဒံးဘၣ်နီၤ ဒီးကန့ၢ်လီၤ အဝဲဒၣ်လီၤ video ပူၤန့ၣ် ကမျၢၢ်ထံဖိကီၢ်ဖိဖဲ နီၣ်ဆိဝ့ၢ်သ့ၣ်တဖၣ်က့ၤနုာ်လီၤလၢတဝီပူၤန့ၣ် နံၤဒဲကုပှၢ်ခီၣ်ကလးနီၤ မၤသးယါန့ၣ်မးနီၤ အသုးနီၣ်ဂံၢ်အါထီၣ်ဒ်သိးပတဲန့ၣ်မး အသုးဒီးသုးသီသ့ၣ်တဖၣ်ထုးဝဲထၢဝဲဒၣ်ခဲအံၤ အဝဲနီၣ်ဂံၢ်အိၣ်ဝဲဒၣ်ပှၤနုာ်လီၤဘျဲၣ်မးနီၤ နတဲနလၢသုးသီဒုးတၢ်သ့ဘၣ်နာ်က့န့ၣ် ထီၣ်တၢ်မၤလိ တၢ်လၢထီၣ်သုးတၢ်မၤလိဝံၤဖီၣ်ကျိခးမ့ၢ်သ့လီၤန့ၣ် ဟဲထီၣ်ဘျီန့ၣ် အခးကျိသ့ကိးဂၤလီၤနီၤ ပှၤတၢ်အလၢဒိၣ်ဘျီန့ၣ် နီၣ်ဂံၢ်တဂၤန့ၣ် နမၤဂုာ်နခံဆဲးဃဲ တဲ လဲၤထီၣ်လၢ TNLA လီၢ်ကဝီၤန့ၣ်ခါန့ၣ် သုးနီၣ်ဂံၢ်နီၣ်ဒွးန့ၣ် ပှၤနွံကထိမးနီၤ နွံကထိဒီး တမ့ၢ်လၢတကလးဒ်န့ၣ် သုးနီၣ်ဂံၢ်ပှၤနွံကလးဘျဲၣ် တၢ်ဘၣ်ဘၣ်လဲၤတၢ်လီၢ်ကတီၤမးနီၤ လၢဝဲဒၣ်ကညီကီၢ်စဲၣ်လၢတၢ်လၢပှၤနာ်က့န့ၣ် ခဲအံၤန့ၣ် ဟဲထီၣ်ဖဲန့ၣ်န့ၣ် သုးသီအါလၢသုးသီလဲၣ် အသုးလီၢ်လံၤန့ၣ် ကပှၢ်စှၤလီၤ ပှၤဂၤယဲၢ်ဆံန့ၣ် အသုးလီၢ်လံၤန့ၣ် အဂၤတဆံမးတအိၣ်အဃိန့ၣ်နီၤ အဂၤဖီညါန့ၣ် အသုးသီလဲၤလဲၤလီၤ တၢ်အိၣ်သးလၢ အခါအံၤတၢ်အိၣ်သးမးနီၤ ထံၣ်ဘၣ်န့ၣ် ဒီးတၢ်ကစီၣ်ခဲလၢာ်ဒ်ညါဝဲလီၤ စံးဘျုးမိၢ်သရၣ်မၤန့ၣ် ကွၢ်ယတၢ်ကစီၣ်ဆူၣ်လီၤကီး မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး။